စူၤလၢ်ကိး တဂၢၢ်လီၤတၢ်ကုၢ်ကုၢ် channel ယကတဲဂုာ်န့ၢ်နသု တၢ်နီတမံၤ, တၢ်လၢယကတဲဂုာ်န့ၢ်နသုအခါန့ၣ်န့ၣ် တမ့ၢ်လၢ ယဟးဃုထၢန့ၢ်ပှၤတၢ်ဂ့ၢ်တၢ်ကျိၤ, ယဟးဃုဝးန့ၢ်ပှၤတၢ်ဂ့ၢ်တၢ်ကျိၤ, ဒီးယဟးဆဲးတိဆဲးခွဲးထီၣ်လၢတၢ်ကဆိးတၢ်ကတ့ၤ, ယနံၣ်န့ၢ်ပှၤတၢ်ဂ့ၢ်တၢ်ကျိၤ, ဒီးယကဟဲက့ၤတဲဂုာ်န့ၢ်နသု ကဒုးသ့ၣ်ညါ, ကဒုးနၢ်ဟူ, ကဒုးကနၣ်န့ၢ်နသုန့ၣ် တမ့ၢ်ဘၣ်. တၢ်ဂ့ၢ်လၢယကတဲဂုာ်န့ၢ်နသုအခါန့ၣ်အံၤန့ၣ်မ့ၢ်ဝဲဒၣ် ပပှၤကညီမိၢ်ဖိအတၢ်ဂ့ၢ်တၢ်ကျိၤန့ၣ်လီၤ. တၢ်လၢပပှၤကညီမိၢ်ဖိအတၢ်ဂ့ၢ်တၢ်ကျိၤန့ၣ် အိၣ်ဒီဒူၣ်ဒီထၢညါ, တၢ်လၢကြၢးလၢပဘၣ်သ့ၣ်ညါန့ၣ်, တၢ်မဲာ်သးပဟးဃိထံကွၢ်ဆး, ပဃိထီၣ်ကွၢ်က့ၤတလၢာ်တကၠီလၢၤဘၣ်. ဒီးတၢ်ခွဲးတၢ်ယာ်ဆၢကတီၢ်လၢပဂီၢ်န့ၣ် တအိၣ်စ့ၢ်ကီးဘၣ်. အဃိန့ၣ်ဒီး ဒ်သိးလၢယသ့ၣ်ညါထွဲ, ဒ်သိးလၢယထံၣ်ထွဲအခံသ့ၣ်မတၤတဖၣ်န့ၣ်ဒီး ယကတဲဂုာ်န့ၢ်နသု, ယကဒုးသ့ၣ်ညါ, ဒုးနၢ်ဟူ, ဒုးကနၣ်န့ၢ်နသု တၢ်ဂ့ၢ်တၢ်ကျိၤတစဲးတမှဲးဖိ, နသုမ့ၢ်အဲၣ်ဒိးသ့ၣ်ညါဘၣ်သး, နသုမ့ၢ်အဲၣ်ဒိးနၢ်ဟူဘၣ်သး, မ့ၢ်အဲၣ်ဒိးကနၣ်ဘၣ်သးန့ၣ်ဒီး ဒိးကနၣ် channel တုၤလၢအကတၢၢ်န့ၣ်တက့ၢ်. မ့ၢ်ဝံၤတၢ်ဒီးသးပ့ၤနီၣ်ဆီၣ်ထံဆး, သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ် ပှၤလၢအတနၢ်ဟူဘၣ်ဝဲဒၣ်ဒံးဘၣ်, ပှၤလၢအတကနၣ်ဘၣ်ဝဲဒၣ်ဒံးဘၣ်, ပှၤလၢအတသ့ၣ်ညါဘၣ်ဝဲဒၣ်ဒံးဘၣ်သ့ၣ်တဖၣ်, ဒ်သိးလၢအသုကသ့ၣ်ညါဘၣ်ဝဲဒၣ်, ဒ်သိးလၢအသုကနၢ်ဟူဘၣ်ဝဲဒၣ်, ဒ်သိးလၢအသုကကနၣ်ဘၣ်ဝဲဒၣ်အဂီၢ်အသိးန့ၣ်, နသုကနၣ်မ့ၢ်ဝံၤ, ဒီးနသုမ့ၢ်နၢ်ဟူဘၣ်, နသုမ့ၢ်သ့ၣ်ညါဒီး မ့ၢ်လိၤလိာ်သးဒီးနသုတၢ်ဘၣ်သး, မ့ၢ်လီၤပလိာ်လိာ်သးဒီးနသုတၢ်အဲၣ်ဒိးန့ၣ်ဒီး နသုဆိကမိၣ်ဝဲဒၣ်, နသုတံၤသကိးပှၤဂုၤပှၤဂၤသ့ၣ်မတၤတဖၣ် ကြၢးလၢဘၣ်သ့ၣ်ညါဝဲ, ကြၢးလၢဘၣ်ကနၣ်ဝဲ, ကြၢးလၢဘၣ်နၢ်ဟူဝဲန့ၣ်ဒီး သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်အသုန့ၣ်တက့ၢ်. တၢ်ဂ့ၢ်လၢယကတဲဂုာ်န့ၢ်နသု ကဒုးသ့ၣ်ညါ, ကဒုးနၢ်ဟူ, ကဒုးကနၣ်န့ၢ်သုအခါအံၤန့ၣ် မ့ၢ်ဝဲဒၣ် ပကီၢ်ခိၣ် စီၤဘၣ်အူကၠံ အတၢ်ဂ့ၢ်တၢ်ကျိၤတစဲးတမှဲးန့ၣ်လီၤ. ပကီၢ်ခိၣ်စီၤဘၣ်အူကၠံအတၢ်ဂ့ၢ်တၢ်ကျိၤဒီး အိၣ်အါမး, နမ့ၢ်တဲစးထီၣ်လၢအခီၣ်ထံး စးထီၣ်လၢအနီၢ်ဆံးဆံးခါ လၢအဝဲလဲၤမၤလိတၢ် လၢအဝဲဟဲက့ၤကဒါဒီးဝဲန့ၣ် ဒီဒူၣ်ဒီထၢ, နတဲဒီနံၤန့ၣ် နတဲတလၢာ်ဘၣ်. အဃိန့ၣ်ဒီး ယကတဲဂုာ်န့ၢ်နသု ဖဲအရ့ဒိၣ်အရ့ဒိၣ်သ့ၣ်မတၤတဖၣ်န့ၣ် ဒ်သိးလၢယသ့ၣ်ညါထွဲ, ဒ်သိးလၢယထံၣ်ထွဲအခံသ့ၣ်မတၤတဖၣ်န့ၣ်, တၢ်လၢယကတဲန့ၣ် စးထီၣ်လၢကီၢ်ခိၣ်စီၤဘၣ်အူကၠံ အဝဲလဲၤမၤလိတၢ်လၢအဲကလံးထံကီၢ် အဝဲဟဲက့ၤကဒါန့ၣ်, တၢ်လၢကီၢ်ခိၣ်စီၤဘၣ်အူကၠံ အဝဲမၤလိတၢ်ဝံၤ ဒီးအဝဲဟဲက့ၤကဒါဒီးအတခွါခံဂၤ တုၤဆူကီၢ်ပယီၤဖဲ တၢ်ဒုးခံဘျီတဘျီ, တၢ်ဒုးဟီၣ်ခိၣ်ချၢခံဘျီတဘျီ ကဲထီၣ်သးန့ၣ်, တၢ်ဘၣ်ဂံာ်ဂိၢ်လိာ်သး, တၢ်ဂုာ်ထံဂုာ်ကီၢ်, တၢ်မၤသံမၤဝီလိာ်သး ဒီဒူၣ်ဒီထၢလီၤ. စီၤဘၣ်အူကၠံအတခွါတဂၤ အမံၤလၢ စီၤမပ့းသၣ် နုာ်လီၤမၤတၢ်လၢထံရူၢ်ကီၢ်သဲး ဒီးကဲထီၣ်ဝဲဒၣ်ကိတိာ်န့ၣ်လီၤ. ကိတိာ်န့ၣ် မတၤဒ်လဲၣ်ဒ်သ့ၣ်ညါဘၣ်, ကိတိာ်န့ၣ် ဝဲကဲဝဲဒၣ်ဒ်သိးလၢပှၤအိၣ်ဒီးအပတီၢ် ပှၤအိၣ်ဒီးအလီၢ်အလၤတဂၤယဲၢ်လီၤဘၣ်ဒီး, မ့မ့ၢ်လၢစီၤဘၣ်အူကၠံတခီ သးတအိၣ်မၤထံရူၢ်ကီၢ်သဲးဘၣ်, မၤဒၣ်ပီၢ်ရီတၢ်မၤ, ဒီးမ့ၢ်လၢပၢ်လဲၤပူၤကွံာ်ဖဲ 1940 နံၣ်, ဒီးဘၣ်ကွၢ်ထွဲက့ၤအပၢ်တၢ်ဖံးတၢ်မၤအလီၢ်အဃိလၢ တၢ်ဆၢကတီၢ်ချုးဒၣ်အခါ ဘၣ်က့ၤကွၢ်ထွဲစၢၤ အပၢ်စံာ်လီၢ်နၤလီၢ် တၢ်ဖံးတၢ်မၤလၢ ဘဲကယဲၢ်န့ၣ်, ကီၢ်ခိၣ်စီၤဘၣ်အူကၠံန့ၣ် အတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်လၢ ဘဲကယဲၢ်န့ၣ်, တၢ်လၢဘဲကယဲၢ်န့ၣ် ဝဲကဲဝဲဒၣ်ကီၢ်ခိၣ်စီၤဘၣ်အူကၠံ အမိၢ်အပၢ်တၢ်လီၢ်တၢ်ကျဲနီၤတၢ်န့ၣ်, တုၤဃီၤဖဲဖုခီၣ် ဟဲလီၤလၢကီၢ်ပယီၤအစိၤ ဖဲနံၣ် 1943 နံၣ်န့ၣ် ဖဲကီၢ်ခိၣ်စီၤဘးအူကၠံအပၢ် လဲၤပူၤကွံာ် ထလၢကွံာ်သၢနံၣ်န့ၣ်လီၤ. ထလၢကွံာ်သၢနံၣ်ဒီး အဝဲ ဖုခီၣ်န့ၣ် ဝဲဟဲလီၤဝဲဒၣ်လၢကီၢ်ပယီၤနီၤ. ဟဲလီၤဝဲဒၣ် ဟဲလီၤပၢဝဲဒၣ်ကီၢ်ပယီၤန့ၣ် ဟဲလီၤပၢကီၢ်ပယီၤန့ၣ် ကညီဒီးပယီၤ တၢ်သဘံၣ်သဘုၣ်အိၣ်ထီၣ် တၢ်မၤသံမၤဝီလိာ်သး ဒိၣ်ဒိၣ်မုၢ်မုၢ်လီၤ. ဖဲန့ၣ် ပယီၤပဒိၣ်ပပှၢ်ခိၣ်နၢ် ကညီပဒိၣ်ပပှၢ်ခိၣ်နၢ်တဖၣ် ဘၣ်ဖီၣ်လီၤစု မၤဘၣ်လီၢ်ဘၣ်စးက့ၤ တၢ်ကီကီခဲခဲ အဆၢကတီၢ်မးဒီး လၢတၢ်လိၣ်အဖီခိၣ်န့ၣ် စီၤဘးအူကၠံန့ၣ် အဝဲ ဘၣ်နုာ်လီၤ မၤက့ၤဝဲ ပှၤကလုာ်ဂ့ၢ်ဝီထံရူၢ်ကီၢ်သဲး အတၢ်မၤန့ၣ်လီၤ. တၢ်လၢကီၢ်ခိၣ်စီၤဘးအူကၠံ အဝဲကကဲထီၣ်ကီၢ်ခိၣ်တခါန့ၣ်လီၤ. တၢ်လၢစီၤဘးအူကၠံ အဝဲကကဲထီၣ်ကီၢ်ခိၣ်တခါန့ၣ် တမ့ၢ်လၢအဝဲ ကအိၣ်ဝဲဒၣ် ဂ့ၤဂ့ၤဝါဝါဒီး အဝဲကလဲၤမၤဝဲဒၣ် သုးအတၢ်ဖံးတၢ်မၤ ဒီးအဝဲကလဲၤမၤဝဲဒၣ်ထံရူၢ်ကီၢ်သဲးအတၢ်ဖံးတၢ်မၤန့ၣ် တမ့ၢ်ဘၣ်. တၢ်လၢကီၢ်ခိၣ်စီၤဘးအူကၠံတချုးလၢအဝဲ ကဲထီၣ်ကီၢ်ခိၣ်စီၤဘးအူကၠံဒံးဘၣ်အခါန့ၣ် ခီဖျိသးလၢ ပယီၤဒီးပှၤကညီန့ၣ် တၢ်ဘၣ်ဂ့ၢ်ဂုာ် အိၣ်ထီၣ်တၢ်သဘံၣ်သဘုၣ်တၢ်မၤသံမၤဝီလိာ်သး အိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်အဃိန့ၣ်ဒီး လၢတၢ်လိၣ်ဘၣ်အဖီခိၣ်န့ၣ် စီၤဘးအူကၠံဘၣ်နုာ်လီၤမၤက့ၤဝဲ ပှၤကလုာ်ဂ့ၢ်ဝီထံရူၢ်ကီၢ်သဲးန့ၣ် စးထီၣ်လၢအဝဲနုာ်လီၤ မၤထံရူၢ်ကီၢ်သဲးတၢ်ဖံးတၢ်မၤဒီးတုၤလၢ 1950 နီၤ. စးထီၣ်လၢအဝဲ ဖုခီၣ်ဟဲနုာ်လီၤဝဲဒၣ်န့ၣ် 1943 နံၣ်ဒီး ကီၢ်ခိၣ်စီၤဘးအူကၠံန့ၣ် အဝဲနုာ်လီၤဝဲဒၣ်ဖဲဖဲန့ၣ်, အဝဲနုာ်လီၤဝဲဒၣ်ဖဲဖဲ 1943 နံၣ်အခါန့ၣ်ဒီး တုၤလၢ 1950 နံၣ်န့ၣ် ခီပညီန့ၣ် မၤဝဲဒၣ်နံၣ်နွံနံၣ်လီၤဝဲဒၣ်န့ၣ်, မၤဝဲဒၣ်နံၣ်နွံနံၣ်ဘျီန့ၣ်ဒီး အဝဲလုၢ်ထီၣ်ကွံာ်အသးသမူ တစုထံရူၢ်ကီၢ်သဲးမူဒါအတၢ်ဖံးတၢ်မၤန့ၣ်လီၤ. ဖဲဖဲန့ၣ် ဒီးလၢအဝဲလုၢ်ထီၣ်ကွံာ်အသးသမူတၢ်ဖံးတၢ်မၤအဖီခိၣ်ဒီးလၢကီၢ်ခိၣ်စီၤဘးအူကၠံအသံကၠိၣ်တကၢးန့ၣ် ပှၤလဲၤခူၣ်လီၤဝဲဒၣ်ဖဲဖဲလဲၣ်. ဒီးဘၣ်မနုၤအဃိ လၢပှၤအါဂၤတဲဝဲဒၣ်လၢ ကီၢ်ခိၣ်စီၤဘးအူကၠံန့ၣ် အသွၣ်ခိၣ်တအိၣ်ဘၣ် အပူၤလီၢ်တအိၣ်ဘၣ်လဲၣ်. တချုးလၢကီၢ်ခိၣ်စီၤဘးအူကၠံ အသးသမူတဟးထီၣ်ဒံးဘၣ်အခါန့ၣ်ဒီး စီၤဘးအူကၠံန့ၣ် ဘၣ်ဒီးအသးသမူဟးထီၣ်ဝဲဒၣ်ဖဲ လါခိၣ် 12 သီန့ၣ်လီၤ. လါခိၣ်လါ 12 သီန့ၣ် တၢ်စူၤတၢ်အုၣ် တၢ်စူၤရၢ တၢ်စူၤရၤမး တၢ်စူၤလၢကၠီၣ်မဲာ်ကၠီၣ်နါတဖၣ်လၢၤဘၣ်, တၢ်စူၤလၢတထံၣ်ထီၣ်မုၢ်တထံၣ်ထီၣ်လါလၢၤဘၣ် စူၤလၢ နတဲက့ၤတသ့လၢၤဘၣ် စူၤဖးဒိၣ်, တၢ်စူၤအုၣ် တၢ်စူၤရၢ ထံဒိၣ်နိဒိၣ် ပှၤတၢ်စူၤရၤမးဖဲဖဲန့ၣ်န့ၣ်, ဖဲကီၢ်ခိၣ်စီၤဘးအူကၠံအဝဲ အသးသမူကဟးထီၣ်ဝဲဒၣ် လါတဘ့ၣ်န့ၣ် ကိးဝဲဒၣ်လၢလါခိၣ်လါ 12 သီန့ၣ် တချုးလၢ ကီၢ်ခိၣ်စီၤဘးအူကၠံအသးသမူတဟးထီၣ်ဒံးဘၣ်ခါန့ၣ် ကီၢ်ခိၣ်စီၤဘးအူကၠံန့ၣ် အဝဲနီၢ်ကီၢ်န့ၣ် အဝဲဘၣ်တကျိယၤနီၤ, ပှၤခးဝဲဒၣ်န့ၣ် အဝဲဘၣ်တကျိဘၣ်တဝၢ်န့ၣ် တၢ်လၢနဘၣ်တကျိနဘၣ်တဝၢ်လၢနသးကိၢ်အူဒံးဧါ, ဖဲနတသံဒံးဘၣ်န့ၣ် နသးကိၢ်အူလီၤ, နသးကိၢ်အူလီၤန့ၣ် စီၤဘးအူကၠံန့ၣ် အသးကိၢ်အူန့ၣ် အဝဲကအီဘၣ်သးထံ အဝဲကအီဘၣ်သးထံန့ၣ်ဒီး အဝဲဟံးအီထံ, အဝဲဟံးအီထံန့ၣ် ပယီၤသုးသ့ၣ်မတၤတဖၣ်န့ၣ် အိၣ်ဒီးထံလီၤ. တၢ်လၢသုးမ့ၢ်အိၣ်ဒီးထံ တဂၤတဒၢ တဂၤတဒၢဒံးဧါ, ထံဖိပၢ်ပဲာ်ဘၣ်ပဲာ်တဂၤတဒၢ, ပယီၤသုးန့ၣ် ဟ့ၣ်ဒုးအီဝဲဒၣ် ကီၢ်ခိၣ်စီၤဘးအူကၠံန့ၣ်အထံ, တၢ်မ့ၢ်သး ကီၢ်ခိၣ်စီၤဘးအူကၠံန့ၣ် အဝဲတအီဝဲဒၣ် ပယီၤအထံဘၣ်. ဒီးလၢ ကညီကမျၢၢ် ကညီမုၣ်ပှၢ်တဂၤဒီး နၢ်ဟူဘၣ်ဝဲဒၣ်လၢ ကီၢ်ခိၣ်စီၤဘးအူကၠံန့ၣ် အဝဲကအီဘၣ်သးထံဒီး အဝဲ ကညီမုၣ်ပှၢ်ကမျၢၢ်တဂၤန့ၣ် အဝဲဟဲစိာ်န့ၢ်ဝဲဒၣ်ကီၢ်ခိၣ်စီၤဘးအူကၠံတဘျၢၣ် လၢထံနီဘျၢၣ်ပူၤန့ၣ်တဘျၢၣ် တုၤလၢ ကညီမုၣ်ပှၢ်တဂၤန့ၣ် အဝဲဟဲစိာ်န့ၢ်ဝဲဒၣ်ကီၢ်ခိၣ်စီၤဘးအူကၠံ ထံတဘျၢၣ်လၢထံနီဘျၢၣ်ပူၤန့ၣ်ဒီး ကီၢ်ခိၣ်စီၤဘးအူကၠံန့ၣ် ကအီဝဲ, နာ်က့သ့ၣ်အဝဲ ပယီၤသုးသ့ၣ်မတၤတဖၣ်န့ၣ် အဝဲအသးဆါဝဲဒၣ်ဒီး ကီၢ်ခိၣ်စီၤဘးအူကၠံ, အဝဲသးဆါဝဲဒၣ်လၢအဂ့ၢ်အကျိၤဒ်လဲၣ်, အဝဲသးဆါဝဲဒၣ်လၢအဝဲဟ့ၣ်ဒုးအီၤကီၢ်ခိၣ်စီၤဘးအူကၠံအထံန့ၣ် လၢကီၢ်ခိၣ်စီၤဘးအူကၠံတအီဝဲဒၣ်ဘၣ်. မ့မ့ၢ်လၢ ကမျၢၢ်ကညီမိၢ်ပှၢ်တဂၤ ဟဲဟ့ၣ်အီၤနထံန့ၣ် နအီတၢ်တခါန့ၣ် အဝဲသးဆါဝဲဒၣ်အဃိန့ၣ်ဒီး ပယီၤသုးသ့ၣ်မတၤတဖၣ်န့ၣ် အဝဲဟံးန့ၢ်ဝဲဒၣ်ထံတဘျၢၣ်န့ၣ် လၢကညီမိၢ်ပှၢ်တဂၤန့ၣ် အစုလိၤန့ၣ် ဒီးအဝဲထူၣ်ပှဲၤလီၤဝဲဒၣ် အထူၣ်ပှဲၤထံလၢထံတဘျၢၣ်န့ၣ်အပူၤန့ၣ် နာ်က့သ့ၣ် ကီၢ်ခိၣ်စီၤဘးအူကၠံန့ၣ် အီဝဲ မ့မ့ၢ်ပှၤကညီအထံ မ့မ့ၢ်ပှၤကညီအတၢ်အီၣ်တၢ်အီန့ၣ် စီၤဘးအူကၠံန့ၣ် အအီဝဲ, စီၤဘးအူကၠံန့ၣ် အအီဝဲဒ်န့ၣ်. တုၤဖဲဖဲန့ၣ်ဘျီ ကီၢ်ခိၣ်စီၤဘးအူကၠံန့ၣ် အသးသမူဟးထီၣ်ကွံာ်. တုၤလၢကီၢ်ခိၣ်စီၤဘးအူကၠံအသးသမူဟးထီၣ်ကွံာ်ဘျီန့ၣ် ကီၢ်ခိၣ်စီၤဘးအူကၠံ အသံကၠိၣ်တကၢးန့ၣ်မး ပှၤလဲၤခူၣ်လီၤဝဲဒၣ်ဖဲဖဲလဲၣ်တတီၤလီၤ. စီၤဘးအူကၠံအသွၣ်ခိၣ်န့ၣ် အိၣ်ဖဲလဲၣ်တတီၤလီၤ. တအိၣ်ဘၣ်နီၤ, ပှၤတသ့ၣ်ညါဝဲနီတဂၤ, မ့ၢ်အိၣ်ဖဲလဲၣ်တတီၤလဲၣ် ပှၤတကျၢၤနီတဂၤဘၣ်. ပနၢ်ဟူဘၣ်ဝဲဒၣ်လၢကလံၤကျါကလီကျါ လၢန့ၣ်တစဲး လၢန့ၣ်တစဲးန့ၣ်လီၤ. တၢ်မဲာ်သး လၢယနၢ်ဟူဘၣ်န့ၣ် ယနၢ်ဟူဘၣ်ဒ်အံၤ ယဝဲဒၣ်ယကတဲဂုာ်န့ၢ်နသု, ယနၢ်ဟူဘၣ်န့ၣ် တၢ်လၢ ကီၢ်ခိၣ်စီၤဘးအူကၠံ အဝဲသံတလၢကွံာ်အလီၢ်ခံဒီး ပှၤလဲၤခူၣ်လီၤအီၤန့ၣ် ပှၤလဲၤခူၣ်လီၤအီၤလၢပီၣ်လဲၣ်ပူၤ ပှၤလဲၤခူၣ်လီၤပီၣ်လဲၣ်တဘ့ၣ်န့ၣ် ကိးဝဲဒၣ်အမံၤလၢ ကဲကမံၣ်, ကဲကမံၣ်ပီၣ်လဲၣ်, လၢကဲကမံၣ်ပီၣ်လဲၣ်အခၢၣ်သးကံၢ်ကီၢ်ပူၤန့ၣ် ပှၤလဲၤခူၣ်လီၤအီၤလၢန့ၣ် ဒီးတၢ်လၢပှၤလဲၤခူၣ်လီၤ ကီၢ်ခိၣ်စီၤဘးအူကၠံ လၢကဲကမံၣ်ပီၣ်လဲၣ်ပူၤန့ၣ် ကီၢ်ခိၣ်စီၤဘးအူကၠံန့ၣ် အဝဲကဲဝဲဒၣ်ကညီဘျၢထံနီၤ, ကညီဘျၢထံဒီးအဝဲ ပှၤတ့န့ၢ်အီၤ ပှၤသံကၠိၣ်တလါန့ၣ် ဒ်သိးလၢကညီဘျၢထံအသံကၠိၣ်တလါန့ၣ် ပှၤတ့န့ၢ်အီၤဖဲန့ၣ် တၢ်မၤဝဲဒၣ်သူတံၢ်ဒီဖျၢၣ်လီၤ. ကီၢ်ခိၣ်စီၤဘးအူကၠံ အသံကၠိၣ်တလါတဖျၢၣ်န့ၣ် တၢ်မဲာ်သး ကီၢ်ခိၣ်စီၤဘးအူကၠံ အသံကၠိၣ်တလါကပၤန့ၣ် ပှၤစၢၤတံၢ်ထီၣ်ဝဲဒၣ်ဒီး ထးကၢးဖးဒိၣ်ခံကၢး, ဘၣ်မနုၤအဃိတၢ်ကဘၣ်စၢၤတံၢ်ထီၣ်ဝဲဒၣ်ဒီး ထးကၢးဖးဒိၣ်ခံကၢးန့ၣ်လဲၣ်. ပှၤတၢ်မုၢ်လၢ်န့ၣ် ပှၤကဒိးလီၤဘျၢဝဲဒၣ်လၢထံကျါ, ပှၤမ့ၢ်ကွံာ်လီၤဝဲဒၣ်လၢထံကျါဘၣ်န့ၣ် အဝဲကလီၤဘျၢ, ပှၤတၢ်စဲးကူစဲးပာ်န့ၣ် အိၣ်ဝဲဒၣ်ဒ်န့ၣ်, ဒီး တၢ်လၢ ပှၤကလဲၤခူၣ်လီၤဝဲဒၣ် ကီၢ်ခိၣ်စီၤဘးအူကၠံလၢ ကဲကမံၣ်ပီၣ်လဲၣ်ခၢၣ်သးအပူၤန့ၣ် ပှၤလဲၤဝဲဒၣ်တချံဆံးဆံးဖိခံဘ့ၣ်နီၤ, တချံဆံးဆံးဖိခံဘ့ၣ် လဲၤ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 နီၣ်ဝဲဒၣ်ထဲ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  တုၤလၢ ပီၣ်လဲၣ်ခၢၣ်သးလၢ ကဲကမံၣ်ပီၣ်လဲၣ်ခၢၣ်သးပူၤန့ၣ်လီၤန့ၣ် အဝဲလဲၤဝဲဒၣ်န့ၣ် ပကတဲလၢ ပှၤလဲၤကွံာ်လီၤဝဲဒၣ်ဒ်န့ၣ်ဒီး တမ့ၢ်ယံၤဘၣ်, ပှၤလဲၤဝဲဒၣ်န့ၣ် ပှၤလဲၤမၤဂ့ၤမၤဝါဝဲဒၣ် ပှၤလဲၤဝဲဒၣ်ဒီးတရူးသရၣ်မုၢ်မုၢ်နီၢ်နီၢ်က့ၤ, ကီၢ်ခိၣ်စီၤဘးအူကၠံန့ၣ် ကဲဝဲဒၣ် ကညီဘျၢထံဒီး လဲၤဝဲဒၣ်ဒီးတၢ်ဘါယွၤသရၣ်သ့ၣ်မတၤတဖၣ်န့ၣ်, ဒီး တၢ်ဘါယွၤသရၣ်ဒီးလဲၤ ထုကဖၣ်သးကမဲာ် ဟ့ၣ်လီၤန့ၢ်ဝဲဒၣ် ကီၢ်ခိၣ်စီၤဘးအူကၠံန့ၣ် ဒီး ဆၢဂ့ၤဆၢဝါဝဲဒၣ် ကီၢ်ခိၣ်စီၤဘးအူကၠံန့ၣ်, တုၤလၢမၤဂ့ၤမၤဝါ ဆၢဂ့ၤဆၢဝါ တုၤလၢဟံးထုကဖၣ်သးကမဲာ်န့ၢ်ဝံၤဘျီဒီး ကီၢ်ခိၣ်စီၤဘးအူကၠံအသံကၠိၣ်တလါန့ၣ် ပှၤပာ်လီၤဝဲဒၣ်လၢထံကျါန့ၣ်, ပှၤပာ်လီၤဝဲဒၣ်လၢထံကျါန့ၣ် ဖဲပှၤပာ်လီၤဝဲဒၣ်သီခါန့ၣ် အလီၤဘျၢသွံၣ်ယါနီၤ, လီၤဘျၢဝဲထီၣ်ဖီထီၣ်ကဒါယါန့ၣ်, ထီၣ်ဖီထီၣ်ကဒါဘျီဒီးအခီပညီန့ၣ် အဝဲ ကီၢ်ခိၣ်စီၤဘးအူကၠံ အသံကၠိၣ်တလါန့ၣ် အဝဲတလီၤဘျၢဘၣ်. အဝဲတလီၤဘျၢဘၣ်ဘျီဒီး ပှၤလၢ အိၣ်ဝဲဒၣ်ဖဲချံပူၤသ့ၣ်တဖၣ်န့ၣ် ပှၤဘၣ်မူဘၣ်ဒါသ့ၣ်မတၤတဖၣ်န့ၣ် မၢဝဲဒၣ် ပှၤထုးထီၣ်န့ၢ်ကဒါက့ၤ ကီၢ်ခိၣ်စီၤဘးအူကၠံအသံကၠိၣ်တလါန့ၣ်, မၢဝဲဒၣ် ပှၤထုးထီၣ်န့ၢ်ဝံၤဘျီန့ၣ်ဒီး မၢဝဲဒၣ် တၢ်ဘၢၣ်ဖျိဝဲဒၣ်ဖဲကီၢ်ခိၣ်စီၤဘးအူကၠံ အသံကၠိၣ်တလါအဖီလာ်န့ၣ် အပူၤဖးလဲၢ်တဆူ ဖးလဲၢ်ကွဲၢ်လီၤဖဲန့ၣ်, တုၤလၢပှၤဘၢၣ်ဖျိဝဲဒၣ်ဝံၤဘျီဒီး ပှၤပာ်လီၤဝဲဒၣ်လၢထံကျါန့ၣ် ကွံာ်လီၤဝဲဒၣ်ထံကျါန့ၣ်ဒီး ထံထီၣ်လၢကီၢ်ခိၣ်စီၤဘီၣ်အူကၠံအသံကၠိၣ်တလးဝံၤဘျီ လီၤဘျၢဝဲန့ၣ် ထံအါထီၣ်အါထီၣ်အါထီၣ်လီၤဘျၢလီၤဘျၢ လီၤဒၣ်ဝဲလၢတၢ်ခံးဒၣ်န့ၣ်န့ၣ် တၢ်လၢ ကီၢ်ခိၣ်စီၤဘၣ်အူကၠံ အသွၣ်ခိၣ်တအိၣ်ဘၣ်, အပူၤလီၢ်တအိၣ်ဘၣ်, ဒီးဒ်သိးလၢယသ့ၣ်ညါထွဲ ဒ်သိးလၢယနၢ်ဟူထွဲန့ၣ် တၢ်လၢ ပှၤလဲၤခူၣ်လီၤကီၢ်ခိၣ်စီၤဘၣ်အူကၠံန့ၣ် ပှၤလဲၤခူၣ်လီၤဝဲဒၣ်လၢကဲကမံၣ်ပီၣ်လဲၣ်ခၢၣ်သးပူၤန့ၣ်လီၤ. ယနၢ်ဟူဘၣ်ဒ်န့ၣ် ပကတဲလၢပှၤလဲၤကွံာ်လီၤဝဲဒၣ်ဟီဒီး တမ့ၢ်က့ဘၣ်. ပမ့ၢ်တဲလၢပှၤလဲၤကွံာ်လီၤဝဲဒၣ်ဒ်န့ၣ်ဟီဒီး ဘၣ်မနုၤဃိတၢ်ကဘၣ်လဲၤဝဲဒၣ်ဒီး တရူးသရၣ် တၢ်ကဘၣ်လဲၤမၤဂ့ၤမၤဝါဝဲဒၣ်လဲၣ်. အဃိန့ၣ် တၢ်တခါန့ၣ် ယတမ့ၢ်နၢ်ပၢၢ်ပသံးဒိၣ်ဒိၣ်ဘၣ်တၢ်တခါန့ၣ် ဒီးဘၣ်မနုၤအဃိ တၢ်ကဘၣ်လဲၤခူၣ်လီၤဝဲဒၣ်လၢပီၣ်လဲၣ်ပူၤန့ၣ်လဲၣ်. တၢ်တခါန့ၣ် အဝဲ ဒီး ပှၤလၢအလဲၤခူၣ်လီၤတၢ်သ့ၣ်မတၤတဖၣ်န့ၣ် ကညီခိၣ်နၢ်သ့ၣ်မတၤတဖၣ်န့ၣ် မ့ၢ်အပာ်စ့ၢ်ကီးယၤ, မ့တမ့ၢ်ဘၣ်ဟီဒီး ပယီၤခိၣ်နၢ်သ့ၣ်မတၤတဖၣ်န့ၣ် အဝဲလဲၤစ့ၢ်ကီးယၤ. တၢ်တခါန့ၣ် ယတနၢ်ပၢၢ်ဘၣ်နၤ ဘၣ်မနုၤအဃိ တၢ်ကဘၣ်လဲၤခူၣ်လီၤအီၤလၢ ပီၣ်လဲၣ်ခၢၣ်သးပူၤန့ၣ်လဲၣ်. မ့မ့ၢ်လၢယတဂၤတၢ်ပဲာ်ထံနီၤဖးန့ၣ် အဝဲဖျါဘၣ်ယၤဒ်အံၤ, တၢ်လၢပှၤလဲၤခူၣ်လီၤဝဲဒၣ်ကီၢ်ခိၣ်စီၤဘၣ်အူကၠံလၢ ကဲကမံၣ်ပီၣ်လဲၣ်ခၢၣ်သးပူၤန့ၣ် ဒ်သိးလၢ ပှၤကမၤလီၤမၢ်ကွံာ်ဝဲဒၣ် ကီၢ်ခိၣ်စီၤဘၣ်အူကၠံ အမံၤအသၣ် ဒ်န့ၣ်သ့ၣ်ဃီလီၤ. ဒ်သိးလၢပဒုၣ်ပဒါသ့ၣ်မတၤတဖၣ်န့ၣ် သ့ၣ်ညါဒၣ်ဝဲတဂ့ၤ. ကီၢ်ခိၣ်စီၤဘၣ်အူကၠံန့ၣ် အသွၣ်ခိၣ်အိၣ်ဖဲအံၤ, ကီၢ်ခိၣ်စီၤဘၣ်အူကၠံန့ၣ် အပူၤလီၢ်အိၣ်ဖဲအံၤ, ဒီးဘၣ်မနုၤအဃိလၢ ပှၤတဒိးသ့ၣ်ညါဝဲဒၣ် ဒုၣ်ဒါသ့ၣ်တဖၣ်န့ၣ်ဘၣ်လဲၣ်န့ၣ်, ခီဖျိလၢဒုၣ်ဒါတဖၣ်န့ၣ် ပမ့ၢ်သ့ၣ်ညါဝဲဒၣ်ဘျီန့ၣ် ဒုၣ်ဒါတဖၣ်န့ၣ် ကဟဲမၤဟးဂီၤ ကဟဲမၤအၢမၤသီဝဲဒၣ် ဒ်န့ၣ်အဃိန့ၣ်, မ့ၢ်လၢယတဂၤတၢ်ပဲာ်ထံနီၤဖးန့ၣ်လီၤ. တၢ်နီၢ်ကီၢ်န့ၣ် မ့ၢ်မၤသးဒ်သိးလၢယဆိကမိၣ်န့ၣ်မ့ၢ်ဧါတမ့ၢ်ဧါ ယတသ့ၣ်ညါဘၣ်. အဃိန့ၣ် လၢယပဲာ်ထံနီၤဖးန့ၣ် အဝဲဖျါဘၣ်ယၤဒ်န့ၣ်, ဒီးနမ့ၢ်ကွၢ်ဒီးထံထံဆးဆးဒီး ဘၣ်မနုၤအဃိ ကီၢ်ခိၣ်စီၤဘၣ်အူကၠံဒီး တၢ်ကဘၣ်လဲၤခူၣ်လီၤလၢ ပီၣ်လဲၣ်ခၢၣ်သးအပူၤန့ၣ်လဲၣ်. နမ့ၢ်ကွၢ်လၢ ကီၢ်ခိၣ်စီၤဘၣ်အူကၠံအတၢ်ဖံးတၢ်မၤအလီၢ်အကျဲဟီဒီး ကဲဘျုးကဲဖှိၣ်လၢပှၤကညီအဂီၢ်အိၣ်က့ၤ, ကဲဘျုးကဲဖှိၣ်လၢပယီၤအဂီၢ်ဟီဒီးအိၣ်က့ၤ, ဒီးတုၤလၢ အသးသမူဟးထီၣ်ကွံာ်, အသးသမူတအိၣ်လၢၤဘၣ်ဘျီဒီး ဘၣ်မနုၤအဃိလဲၣ်. ဖဲကီၢ်ခိၣ်စီၤဘၣ်အူကၠံ အသွၣ်ခိၣ်အပူၤလီၢ်တခါလီၤ. ပှၤတခူၣ်လီၤအၢဘၣ်. ဘၣ်မနုၤအဃိလၢ တၢ်ကဘၣ်လဲၤခူၣ်လီၤလၢ ကဲကမံၣ်ပီၣ်လဲၣ်ခၢၣ်သးပူၤန့ၣ်လဲၣ်. တၢ်တခါန့ၣ် ဝဲကဲထီၣ်တၢ်လီၤဆိကမိၣ်တခါက့ၤ. အဃိန့ၣ် ကညီဖိသ့ၣ်ကိးဂၤဒဲး တၢ်တခါအံၤကြၢးလၢပကဘၣ်ပာ်သူၣ်ပာ်သး မ့ၢ်တၢ်နီၢ်ကီၢ်န့ၣ် အဝဲမၤသးဒ်လဲၣ်. ဒီးတၢ်လၢယသ့ၣ်ညါထွဲ တၢ်လၢယနၢ်ဟူထွဲသ့ၣ်မတၤတဖၣ်န့ၣ် ယဆိကမိၣ်သးဒီး ကညီဖိအါဒံအါဂၤလၢအတသ့ၣ်ညါဝဲဒၣ်ဒံးဘၣ်, လၢအတနၢ်ဟူဘၣ်ဝဲဒၣ်ဒံးဘၣ်. အဃိန့ၣ်ဒီး ယတဲဂုာ်န့ၢ်နသု ဒုးသ့ၣ်ညါ ဒုးနၢ်ဟူ ဒုးကနၣ်န့ၢ်နသုဒ်န့ၣ်. တၢ်ဂ့ၢ်တၢ်ကျိၤလၢ ယတဲဂုာ်န့ၢ်နသု ဒုးသ့ၣ်ညါဒုးနၢ်ဟူ ဒုးကနၣ်န့ၢ်နသုသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤပှဲၤပှဲၤအံၤန့ၣ်လီၤ. ဒီးနသုကနၣ်ဒီး မ့ၢ်အလီၤပလိာ်လိာ်သးဒီး နသုတၢ်ဘၣ်သး မ့ၢ်အဘၣ်န့ၢ်နသုသူၣ်နသုသး မ့ၢ်ကဲဝဲဒၣ်ကျဲတဘိဃီဒီး နသုတၢ်မိၣ်န့ၢ်သးလီန့ၣ် အမ့ၢ်လီၤပလိာ်လိာ်သးဒီးနသုတၢ်ဘၣ်သး အမ့ၢ်ဘၣ်လိာ်သးဒီးနသုတၢ်အဲၣ်ဒိးန့ၣ်ဒီး သးပ့ၤနီၣ်ဆီၣ်ထံဆး ဒီးသးပ့ၤနီၣ်ဆီၣ်နီၤလီၤ ဒ်သိးလၢ ယမ့ၢ်ပာ်လီၤတၢ်ဂီၤမူလၢအသီအသီ, ယကပာ်လီၤတၢ်ဂီၤမူမနုၤလဲၣ်, ယကဆွံလီၤတၢ်ဂ့ၢ်တၢ်ကျိၤမနုၤလဲၣ်, ဒ်သိးလၢနသုတတပျၢ်ဟးဘၣ်, ဒ်သိးလၢနသုကထံၣ်ဘၣ်ဝဲဒၣ် ယတၢ်ဂီၤမူလၢအသီအသီ EP ကိး EP ဒဲးန့ၣ်ဒီး သးပ့ၤနီၣ်ဆီၣ်လူၤပိာ်ထွဲ ဟ့ၣ်န့ၢ်ဘၣ်လၢယၤတက့ၢ်. ဝံၤဘျီန့ၣ်ဒီး သးပ့ၤနီၣ်ဆီၣ်နဲကနိးတဖျၢၣ်န့ၣ်တက့ၢ်. ကညီဖိသ့ၣ်ကိးဂၤဒဲး ထံၣ်လိာ်သးတၢ်ဂီၤမူလၢအသီ EP နီတ EP ဒီး မ့ၢ်တၢ်ဂီၤမူ EP တ EP န့ၣ် ကပတုာ်က့ၤဖဲအံၤလီၤ. ခုၣ်ယုၢ်မုၢ်ပှဲၤလၢကီၢ်တၢ်ဘျုးကိးဂၤဒဲး ကညီဖိပိာ်ဖိစီၤဖိ.